ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ပှၤလၢအဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ကၠီတဲကိးဝဲဒၣ်လၢ ข่าว และการวิเคราะห์ข่าว ဒ်သိးတဲန့ၣ် တၢ်လၢပဝံခရီးဒုးအိၣ်ဝဲဒၣ်အဘၣ်အကမၣ် အလိၤဒုး အါတက့ၢ်လၢအလိၤက့လီၤမ့ၢ်နီၤ, အကတပျံၤတပျၢ်ဒုးအိၣ်နီၤ ဘၣ်ဃ့ဝံသးစူၤ, ဒီး တၢ်ကစီၣ်လၢယကတဲတခါအံၤန့ၣ် ကတဲမးအဂ့ၢ်အကျိၤဒုး အသန့ ဟံးန့ၢ်လၢတၢ်ကစီၣ်သန့ဒီးအိၣ် တသန့ဘၣ်ဒီးအိၣ်နီၤ မၤတဘၣ်ဘၣ်, ယကတဲမးကၠီအံၤ တဲမးဒီပုၢ်ဝဲၢ်လၢနံၣ်ကတၢၢ်အတၢ်ကစီၣ်မ့ၢ်နီၤ, နံၣ်ကတၢၢ်တၢ်ကစီၣ် နီၢ်ကီၢ်ဒုးအိၣ်ဒီဒူၣ်ဒီထၢလီၤ ခဲကီၢ်ကယံာ်တလၢဒီး ပကွၢ်တကဲဘၣ်ယါန့ၣ်နီၤ ကနၣ်တကဲဘၣ်. တၢ်ဂ့ၢ်တၢတမံၤ တၢ်ကစီၣ်တၢတမံၤန့ၣ် မ့ၢ်ဝဲဒၣ်ဟဲကတိၤသီထီၣ်ဒီးဒုးနၢ်ပၢၢ်တၢ် ပကတဲမးတၢ်ဘိးဘၣ်သ့ၣ်ညါ ကၠီတဲကိးဝဲ ประชาสัมพันธ์ နီၤ, ဘၣ်ဃးလၢဟီၣ်ကဝီၤလၢဟ့ အတၢ်ဃုထၢခိၣ်နၢ်, ဟီၣ်ကဝီၤလၢဟ့တၢ်ဃုထၢခိၣ်နၢ်န့ၣ် ယသုးအံၣ်လီၤကးဖဲလၢဟီၣ်ကဝီၤအပူၤ ဖဲလၢတၢ်လီၢ်ပကိးဝဲဒၣ်လၢကရူၢ်မဲၢ်စီၤ ဒီးမဲၢ်အူစူၣ်, အူသူၣ်ကျိဒီးမဲၢ်စီၤ အတၢ်ကဃုထၢခိၣ်နၢ် ဝဲဒၣ်အနီၤဝဲဒၣ်န့ၣ် ကိးဝဲဒၣ်လၢ เขต 2 နီၤ တၢ်လီၢ်ခံတီၤတတီၤ, ပှၤလီၤဝဲဒၣ်ဒ်သိးလၢယတဲလၢအပူၤကွံာ်န့ၣ် အိၣ်ဝဲဒၣ်သၢဂၤနီၤ, ကတဲနီၣ်ဘၣ်ဒီးဒီပုၢ်ဝဲၢ်တစဲးဖိ, တၢတဂၤန့ၣ်မ့ၢ်ဝဲဒၣ် ခူနၢ်ကီၢ် ชาตรี วินิจทอง အဝဲန့ၣ် ပသ့ၣ်ညါလၢသးပှၢ်လီၢ်လံၤခါဒံ အဝဲအိၣ်ဝဲဒၣ်လၢဆှိကျိ, ခံဂၤတဂၤန့ၣ် ဒၢဒံ လၢ လၢရီခံရံ အဝဲဒၣ်န့ၣ် အဟံၣ်အိၣ်ဝဲဒၣ်လၢ တၢ်အူသူၣ်ကျိအတၢ်ပၢမီၤချၢၣ်ခံခူၣ်လူဒူၣ်န့ၣ်နီၤ, အဝဲဒၣ်န့ၣ် ကနါခံ เบอร์ 1 န့ၣ် ခူနၢ်ကီၢ် เบอร์ 2 ကနါခံန့ၣ် ဒၢဒံ, ကနါသၢန့ၣ် နရိၣ် အမံၤလၢဒံၣ်ခုနီၤ, ဒီးပှၤဆှၢဟ့ၣ်န့ၢ်ယၤ အမံၤအသၣ်ဒီးအဒိတၢ်ဂီၤလၢ အဝဲဒၣ်ဘၣ်တၢ်ပာ်ဖျါအီၤလၢကမံးတံာ် အတၢ်တူၢ်လိာ် တၢ်ပတံထီၣ်တၢ်ဂ့ၢ်လၢလၢဟ့န့ၣ် ယကွၢ်ဖျါတစဲးဘၣ် အဆံးတလၢ ယမၤဒိၣ်ထီၣ်ဒီး ကွၢ်ဖျါမၢဖိသၣ်ဖးဒီး ဖးဝဲဒၣ် တဖျါက့ဘၣ် အ last name မ့ၢ် အ นามสกุล န့ၣ် ဝနါကရၢန့ၣ် ကရၢလံလၢအမဲာ်ညါ ဘၣ်ခိးကွၢ်ကတုၤလၢအတီၣ်ထီၣ်ဝဲဒၣ် signboard ပၢ်မးန့ၣ် ပကထံၣ်ဘၣ်နီၤ, အဝဲဒၣ်န့ၣ် အိၣ်ဝဲဒၣ်လၢမဲၢ်နံၤကျိ ဖဲမဟါယလဲၤ ဖဲမုၢ်ခီၣ်ထံးနံၤလဲၤအီၣ်ပှၤမူး ယတကိးတ့အဖိန့ၣ် ထံၣ်လိာ်သးဒီး ဒီးဟံၣ်ဖိဃီဖိ အဝဲဒၣ်အိၣ်လၢ ကီၢ်ချၢဟဲက့ၤနီၤ, ဒီးအဝဲ ဒိးန့ၢ်တၢ်ခွဲးတၢ်ယာ်လၢကလီၤခီၣ်ယွဲဝဲအသး တဘျီညါပကိးလၢ สมาชิกสภาจังหวัด နီၤ, member ဘျီၣ် အတၢ်ဂုၤထီၣ်သီထီၣ်နီၤ ဘၣ်ဃးလၢကီၢ်ရ့ၣ်လၢဟ့ အဘျီၣ်ကရူၢ်ဖိတၢ်ဂုၤထီၣ်ကသီထီၣ်နီၤ, ပကွၢ်က့ၤပှၤသၢဂၤဒ်သိးလၢယတဲလၢအပူၤကွံာ်န့ၣ် ပှၤလုၢ်ဒိၣ်ပှ့ၤဒိၣ်ကိးဂၤဒဲးလီၤ. တုၤလၢပာ်လီၤသးလၢကဟဲလီၤတပြၢတၢ်ဝဲအံၤန့ၣ် အဝဲအိၣ်ဒီးအတၢ်တိာ်ပာ် အတၢ်ပာ်လီၤသးကျဲၤမုၢ်ဆူလၢ ကမၤတၢ်လၢပုၢ်ဖိဝဲၢ်ဖိဂီၢ် လၢဒူဖိသဝီဖိအဂီၢ် လၢကလဲၤဃ့န့ၢ်စ့တယၤဒီးကဟဲက့ၤဒုးလဲၤထီၣ်လဲၤထီဝဲဒၣ် တၢ်တဘျုးကပၤဒ်သိးလၢယတဲအပူၤကွံာ် ယတဲလၢၤဘၣ်နီၤ, တၢ်ဘူးထီၣ်လံ ကတဲနၢ်ပၢၢ်က့ၤဒီပုၢ်ဝဲၢ်အဂ့ၢ်ကျိၤကါအံၤလီၤ လၢအိၣ်လၢတၢ်လီၢ်ဟီၣ်ကဝီၤ ဖဲ เขต 2 နီၤ, အဝဲဒၣ်နီၣ်ဂံၢ်ခံ အကရူၢ်လၢတၢ်နီၤဖး နီၢ်ကီၢ်အိၣ်ဝဲဒၣ်သၢတီၤနီၤ ပတတဲခဲလၢာ်ဘၣ်, တၢ်လၢပကိးလၢလၢဟ့ဒုး ထဲထၣ်စီၤညါန့ၣ် မ့ၢ်အိၣ်သၢတီၤလံဒီး လဲၤကဒီးလၢအူဖးန့ၣ် အိၣ်ဒီဒူၣ်, ယန့ၢ်ဘၣ်ခီမူခဲလၢာ်ခဲဆ့လီၤ နာ်က့ခီဒီး ယကတဲညီဖဲ အိၣ်ဆိလီၢ် ဒီးပကတဲမးကိးတီၤဒဲး လၢညါပထံၣ်ဘၣ် ယိၤလီၤတပြၢလိာ်သး လၢပဟီၣ်ကဝီၤပတၢ်လီၢ်တၢ်ကျဲ, ပတထံၣ်ပှၤကညီဖိဘၣ်နီၤ, ပှၤအိၣ်လၢမဲၢ်တီၢ်ဧါ လၢမဲၢ်ဆီးဧါ လၢလဲၤဟဲလီၤဒီး ပဘၣ်ဆွံအီၤ ပဘၣ်ဃုထၢဃုထၢ, မၤကဒီးတစ့ကဒီး ယိၤဒီးပှၤကညီလီၤတပြၢလိာ်သး, အခါခါအံၤန့ၣ် အိၣ်က့ၤထဲပှၤကညီဒီး ပှၤကညီဖိဒီးကညီဖိလီၤခီၣ်ယွဲသးခိၣ်နၢ်ဘၣ်တပြၢလိာ်သး, အဝဲန့ၣ် လီၣ်ဖျါထီၣ်ပာ်ဖျါထီၣ်ဝဲဒၣ်လၢကညီန့ၣ် အီၣ်က့ၤကီၢ်လံ, ပှၤတဲဝဲဒၣ် ကညီအီၣ်ကီၢ်ဆံးယံာ်လဲၣ် အအံၤနအီၣ်ဘၣ်လံနီၤ, အိၣ်လၢကီၢ်လါမ့ၢ်ဂ့ၤ, ပပြးလီၤကစၢ်သး မ့ၢ်ဒၣ်နအီၣ်ကီၢ် နမၤတၢ်လၢကညီဖိဂီၢ်, နအိၣ်လၢယိၤကီၢ်ပူၤ နလီၤကဲခိၣ်ကဲနၢ်ဒ်သိးလၢနအီၣ်ကီၢ်, အဝဲဒၣ်အံၤန့ၣ် ကညီန့ၣ် ပကတဲမးလၢ ကညီဟီၣ်ကဝီၤခဲလၢာ်ခဲဆ့ ကီၢ်ကၠီၣ်တဲၣ်ဒီတဘ့ၣ်လီၤ. သနာ်က့ကတဲဖဲတၢ်လီၢ်တၢ်ကျဲဖဲလၢ အက တၢ်ကပြုၢ်ထီၣ်ဝဲဒၣ်ဖဲလါထီၣ် 1 သီဖဲ ကၠီၣ်တဲၣ်ကိးဝဲ เดือนกุมภา February လါထီၣ် 1 သီ တၢ်ဃုထၢန့ၣ်လီၤ. အိၣ်ခ့နီၤ သးခုဒိၣ်မးလၢပထံၣ်ဘၣ်ပကညီ အ vision အဝဲဒၣ် leadership ပာ်ဖျါထီၣ်သးလၢကဟဲကဲန့ၢ်ပခၢၣ်စးကလဲၤမၤတၢ်လၢပပှၤဂီၢ်ဒီးပဖိပလံၤဂီၢ်နီၤ. အဃိသတးန့ၣ် တမံၤဂ့ၤ တမျိုးဂ့ၤန့ၣ် မ့ၢ်ဟဲဟးဟဲစံၣ်ဘၣ်ဒီးဂ့ၤကတၢၢ်လၢ အိၣ်တကိးပုၢ်အိၣ်ကိးဝဲၢ်နီၤ ပှၤကမျၢၢ်ဖိသ့ၣ်တဖၣ်ဒီးကတိၤလီၤတၢ် လၢနဆိကမိၣ်န vision mission วิสัยทัศน์ တၢ်လၢနကမၤသ့ၣ်တဖၣ် ကန့ၣ်မး ဒီးဘၣ်ယၤဒီး လၢနီၣ်ဂံၢ်တၢန့ၣ် အဝဲကနါတၢန့ၣ် ဟဲပာ်ဖျါထီၣ်သးဝံၤတဘျီလံလၢ ဖဲပှၤမၤ Christmas န့ၣ် တၢ် Christmas မ့ၢ်ဘၣ် တၢ်ဆိးသီဟါ တၢ်ဆိးသီ အဝဲပကကိးမးလၢ Sweet December နီၤ နာ်က့ယတလဲၤဘၣ်, ယတလဲၤလီၤဘၣ်ဘၣ် ယနၢ်ဟူလၢပှၤတဲဘၣ်ယၤ, အဝဲန့ၣ်ဂ့ၤလီၤနီၤ. ဝဲဒၣ်ပတအိၣ်ဃူ တသ့နီတပၤဘၣ်, ဒီးဆီၣ်လီၤဒီးဆီၣ်လီၤတဘူၣ်နီတပၤဘၣ် တၢ် သုတုၤလၢဟဲထ့လီၤသုသးတမီၣ်န့ၣ်ဘျီဒုးတၢ် ပကတဲမး တၢ်ကဲခိၣ်ကဲနၢ်လၢနသုပူၤဒုးအိၣ်ဝဲဒၣ်ပှဲၤပှဲၤကိးဂၤဒဲးန့ၣ်လီၤ. ကဲ တၢ်လီၢ်တၢ်ကျဲ ဖဲလၢ เขตสอง နီၤ ဟီၣ်ကဝီၤခံ လၢမဲၢ်စီၤဒီးအူသူၣ်ကျိ အလဲၤန့ၢ်ဝဲဒၣ်အူသူၣ်ကျိန့ၣ် သဝီဖးဒိၣ်ခံဖျၢၣ် အဝဲဒၣ်န့ၣ် ကၠီၣ်တဲၣ်ကိးဝဲ สองหมู่บ้าน နီၤ, တမ့ၢ်လၢ သဝီဖိဘၣ်နီၤ, တၢ်လၢ หนึ่งหมู่บ้าน န့ၣ် ရပ်ကွက် တဖျၢၣ်န့ၣ် သဝီဆ့ၣ်ဒ့ဖိထံဖိတဲန့ၣ် ကအိၣ်ဒံးဝဲတဘျုးဖျၢၣ်ဒံး, သနာ်က့န့ၣ် ခဲလၢာ်ခဲဆ့န့ၣ် 18 သဝီဖးဒိၣ် 18 သဝီဖးဒိၣ်စံးတၢ်န့ၣ် လၢမဲၢ်စီၤလၢယအိၣ်တကပၤ 16, 16 ဒီး နီၢ်ကီၢ်မဲၢ်စီၤန့ၣ်အိၣ် 17 မး, 17 သဝီဖးဒိၣ်, နာ်က့န့ၣ် 16 န့ၢ်ဝဲဒီးအူသူၣ်ကျိန့ၣ် ခံသဝီဖးဒိၣ် สองหมู่บ้าน ကဲထီၣ်ဝဲ 18 န့ၣ်လီၤ. ကၠီၣ်မဲာ်ကၠီၣ်နါ ဒီးဃုထၢခိၣ်နၢ်ဒ်သိးလၢ ဒီပုၢ်ဝဲၢ်ကွၢ်ဂ့ၤအသိး, အဂ့ၤကိးဂၤဒဲးလီၤ. ယကွၢ်ဒီးအိၣ်ဒီးတၢ်ပာ်သူၣ်ပာ်သးလၢကလီၤကဲန့ၢ်ပခၢၣ်စး ခဲလၢာ်ခဲဆ့အဂ့ၤကိးဂၤဒဲးလီၤ. အဝဲန့ၣ်လိၣ်က့ၤလၢကစၢ်အတၢ်ဂုာ်ကျဲးစၢး ကစၢ်အတၢ်ခုတၢ်ဆှါ ဒီးပတဲဒ်လဲၣ်, ဒီးသမူသကိး ဟးအိၣ်တကံၢ်အိၣ်တကိးနီၤ, ပှၤသးပှၢ်တဲဝဲအိၣ်တမံၤဒံး တဲဝဲဒၣ် အိၣ်လၢဘူၣ်လၢကၣ်အံၤတၢ်တခါန့ၣ် မ့မ့ၢ်ယၤနီၤ ယဖါတံၢ်ဂၤအိၣ်ယကပၤယကစးမး တၢ်ခါန့ၣ် နနာ်အီၤယၤတ့ၢ်, အိၣ်လၢဘူၣ်လၢကၣ်ယ့ၣ် နကလီၤခိၣ်လီၤနၢ်ဘျီ မ့ၢ်တဘူၣ်မ့ၢ်ကၣ်မ့ၢ်အိၣ်ဘၣ်န့ၣ် တန့ၢ်ဘၣ်မး မ့မ့ၢ်ယၤ ယကး ယဖါတံၢ်ဂၤ ယဖါတံၢ်မီၤနုပၢ်နီၤ အဝဲဒၣ်တအိၣ်လၢ camera ပူၤ လၢနၢ်ကၠီ video ဘၣ်နီၤ အဟဲအိၣ်တကိးယၤ, ယတဲအီၤလၢခိး ယကမၤဝဲတၢ်ကစီၣ်စဲးဖိ, အဝဲန့ၣ်မ့ၢ်ဝဲဒၣ် နံၣ်ထီၣ်သီ အတၢ်ဟ့ၣ်လၢဒူဖိသဝီဖိဂီၢ်လၢပကန့ၢ်ဘၣ်ခိၣ်နၢ်လၢအသီန့ၣ်လီၤ. မ့မ့ၢ်လၢ အဝဲဒၣ် အ นายก နီၤ လၢ ပကတဲ ကရူၢ်အတၢ်ဂုၤထီၣ်ကသီထီၣ်အနဲၣ်ရွဲန့ၣ် ပဒိးန့ၢ်ဘၣ်လံနီၤ အန့ၢ်ဝဲဒၣ် ခၢၣ်စၢၣ်ပိာ်မုၣ်တဂၤ နီၣ်ဂံၢ်တၢန့ၣ်နီၤ, အဃိသတးန့ၣ် ယတတဲလၢၤဘၣ် ပကတဲက့ၤလၢတၢ်ဂ့ၢ်တခါအံၤ, အဃိသတးန့ၣ် ကၠီၣ်မဲာ်ကၠီၣ်နါ တၢ်ဃုထၢန့ၣ် မ့ၢ်ဒၣ်မူဒါ လၢထံကီၢ်တၢ်သိၣ်တၢ်သီကွဲးဝဲဒၣ်လၢပအိၣ်ဒီးမူဒါလၢပကဘၣ်မၤတၢ်အံၤတၢ်နုၤ လၢအကျါတထံၣ်န့ၣ် လၢ กฎหมาย รัฐธรรมนูญ ကွဲးဝဲဒၣ်န့ၣ် မ့ၢ်ဝဲဒၣ် တၢ်မၤမူဒါစ့ၢ်ကီးလီၤ. တၢ်လဲၤဃုထၢခိၣ်နၢ် အဝဲဒၣ်မ့ၢ်တၢ်ဘိးဘၣ်သ့ၣ်ညါ တတဲအါဘၣ် တၢ်တထံၣ်လိာ်သးဒီးနီတဂၤဒံးဘၣ် မ့ၢ်ထံၣ်ဒ် ကတိၤသကိးဘၣ်တၢ်ဒီးမ့ၢ် ပတဲယၤလဲၣ် အတၢ်ထံၣ် အတၢ်ပညိၣ်ကွၢ်စိလၢပဟီၣ်ကဝီၤအဂီၢ်အိၣ်ဒ်လဲၣ်ဒီး ပတသ့ၣ်ညါဒံးဘၣ်နီၤ. အဝဲဒၣ်န့ၣ် ပကတဲမးလၢဘိးဘၣ်သ့ၣ်ညါဆိပာ်စၢၤ နာ်က့ဘူးထီၣ်လံနီၤ. အဝဲဒၣ်မ့ၢ်ကမ့ၢ်ဝဲနံၣ်ထီၣ်သီအတၢ်အခိၣ်နၢ်သီ ကဲတၢ်ကစီၣ်ခံခါတခါ, နံၣ်ကတၢၢ်တၢ်ကစီၣ် ယကိးမးလၢနံၣ်ကတၢၢ်လီၤ တၢ်တနံၤညါဒီး ခဲမုၢ်ဆ့ၣ်တနံၤ ပှၤတကိးဝဲဒၣ်လၢ 2024 လၢၤဘၣ် 2025 လံနီၤ. ပိာ်ထွဲက့ၤတစဲးဖိဘၣ်ဃးလၢ အဝဲဒၣ် Bank Leicester အတၢ်ဂ့ၢ်အဝဲဒုးတအိၣ်လၢၤဘၣ်နီၤ. ဒီးက့ၤဝဲလံပှၤဆှၢက့ၤလၢအလီၢ်ဘၣ်ကျဲဘၣ် ကတဲာ်ကတီၤဟးသၣ်ကတီၤဝံၤလၢာ်လံ. သနာ်က့တၢ်ဂ့ၢ်တၢ်ကျိၤလၢအပြူထီၣ်က့ၤဝဲလၢတၢ်ယၢ်လၢ်န့ၣ် တၢ်တၢတမံၤန့ၣ် ပှၤမၤဒၢၣ်ဝဲဒၣ် bird တဂၤန့ၣ်နီၤ ပှၤကွၢ်တမုာ်ဘၣ်. အတၢ်ဂ့ၢ်တၢ်ကျိၤလၢအ video လၢအဖျါထီၣ်လၢညါန့ၣ် အမၤနာ်အီၣ်ဝဲဒၣ် အဝဲဒၣ် bank န့ၣ် အတလၢနးတလၢပှၤတူၢ်တန့ၢ်ဘၣ်. အပတီၢ်တုၤဝဲဒၣ်လၢ အဝဲဒၣ်ပၢၤကီၢ်န့ၣ် ဖီၣ်အီၤယၤ ပၢၤကီၢ်ဖီၣ်အီၤဘျီက့ၤ သမံသမိးအီၤန့ၣ် ပတီၢ်တုၤလၢ အဝဲဒၣ်ပျဲဝဲဒၣ်ပှၤတဂၤလၢအခိၣ်နူာ်တပှဲၤခဲလၢာ်ဘၣ် ကိးဝဲဒၣ်လၢ autistic နီၤ ပှၤမၤတရီတပါအီၤဒံး ပိာ်ခွါလီၤန့ၣ် တမ့ၢ်ပိာ်မုၣ်ဘၣ်. ပိာ်ခွါတကိးကိးပိာ်ခွါန့ၣ် မၤတၢ်ကန့ၣ်အိၣ် စ့ၢ်ကီးလၢ bird အဖှဲးစံအကျါ အဃိန့ၣ် တၢ်ကမၣ်ဖးဒိၣ် ဒီးခံမံၤတမံၤ bird န့ၣ် တၢ်ဖီၣ်အီၤလံန့ၣ် လီၤဆီနီၤ ဖဲလၢပှၤသိးထီၣ်စုလဲၤထီၣ်ဝဲအခါ ပၢၤကီၢ်ဆှၢထီၣ်အီၤန့ၣ် ပှၤမၤတၢ်ကစီၣ်လၢ နီၣ်ဂံၢ်ဃိးတၢ်ကစီၣ်သန့တဂၤန့ၣ် သံကွၢ်အီၤမုၢ်ကဆူ သနာ်က့ဒီး အဝဲဟးဝဲဒၣ်ခိၣ်သၣ်ဃံဘၣ်ဝဲဖဲအထးခိၣ်ဘ့ၣ်ဖဲန့ၣ် တၢ်သဲၣ်ဖး အဝဲန့ၣ် တၢ်ကမၣ်အါထီၣ်ကဒီးတမတီၢ် ခီဖျိ ပာ်ဖျါထီၣ်ဝဲလၢ အမ့ၢ်ပှၤမၢးဖိမးနီၤ အဘၣ်တူၢ်ဝဲ ပတီၢ်တုၤလၢပၢၤကီၢ်ဟ့ၣ်အီၤတၢ်ကမၣ်တုၤလၢ ကိးဝဲဒ်လဲၣ် ค้ามนุษย์ အဝဲဒၣ်န့ၣ် မ့ၢ်ဝဲတၢ်ကမၣ်လၢအဒိၣ်ကၠီၣ်တဲၣ်ကိးဝဲဒၣ်လၢ ข้อหาร้ายแรง တမ့ၢ်တၢ်ဂ့ၤဘၣ်. အခီပညီဆါအီၣ်ဝဲဒၣ် bank lester အက့ၢ်အဂီၤအဂ့ၢ်အကျိၤမၤနးဝဲ အကယူၤထီၣ်ထီအဲၣ်ဒိးအဲၣ်ကွံဝဲသးကညီၤဝဲတအိၣ်နီတထံၣ်ဘၣ် လၢအပူၤကွံာ်တဲလံမၤမတၤဒ်လဲၣ်. ဒီးခံဂၤတဂၤန့ၣ် မ့ၢ်ဝဲဒၣ် M M တဂၤန့ၣ် ပၢၤကီၢ်ဃုသမံသမိးသ့ၣ်ညါဝဲဒၣ်လၢအတၢ်ဘၣ်ထွဲဘၣ်ဃးဝဲဒၣ်ဒီး တၢ်လံၣ်အီၣ်လီအီၣ်လၢကိးဝဲဒၣ် casino အဝဲကၠီညါန့ၢ်ပှၤကညီဒီး ကျိၣ်ကျိၣ်စ့ကျိၣ်ခဲလၢာ်ခဲဆ့န့ၣ် ဒီး M မ့ၢ်ဂ့ၤ ဒီး bird မ့ၢ်ဂ့ၤန့ၣ် အဝဲဘၣ်ဝဲဒၣ်တၢ်ကမၣ် ဒ်သိးသိးခံဂၤ မ့မ့ၢ်လၢပၢၤကီၢ်လဲၤနုာ်ဃီၤကွၢ်ဝဲ M အတၢ်ထူးတၢ်တီၤန့ၣ် ဟံးဝဲဒၣ်ကါလၢအပှ့ၤဒိၣ် ကၠီၣ်တဲၣ်ကိးဝဲ รถหรู န့ၣ် ခံခိၣ် ဒီးတၢ်ဂုၤတၢ်ဂၤသ့ၣ်တဖၣ် အဝဲပာ်ဖျါထီၣ်မးလၢ တၢ်တဂ့ၤတဘၣ်ဘၣ်လၢနမၤသ့ၣ်တဖၣ်န့ၣ် တလိၣ်အိၣ်ခိးခဲကီတဃၣ်ဘၣ် အလူၤနခံချုးခါခါအံၤလီၤ. အဝဲဒၣ်န့ၣ် မ့တမ့ၢ်ဝဲဒၣ် bank lester အတၢ်သံဘၣ်န့ၣ်နီၤ ပှၤမၤတၢ်ကမၣ်သ့ၣ်တဖၣ်န့ၣ် အတဖျါထီၣ်က့ဘၣ်. အတၢ်သံကဲထီၣ်သးတဘျီဃီဃီန့ၣ် ပှၤမၤတၢ်ကမၣ်သ့ၣ်တဖၣ်န့ၣ် အခံဘၣ်တၢ်ကုၢ်ဖျါထီၣ်အီၤဒီး အဝဲပၢၤကီၢ်န့ၣ် ဟ့ၣ်အီၤတၢ်ကမၣ်ဒီးဖီၣ်အီၤဒီးဘၣ်တၢ်အီၣ်လီၤမၤဂီၤအီၤဒီးဘၣ်တၢ်ဟ့ၣ်အီၤတၢ်ကမၣ်လၢ ကနုာ်လီၤဘၣ်လၢဃိာ်အပူၤန့ၣ်လီၤ. သနာ်က့ တမံၤတမံၤမ့ၢ်အၢၣ်လီၤဝဲဒၣ်ဒီးတၢ်ကမၣ်ကလီၤစှၤဝဲတဝၢ်. အဝဲမ့ၢ်တၢ်ကစီၣ်ခံခါတခါလၢနံၣ်ကတၢၢ်တၢ်ကစီၣ်န့ၣ်လီၤ. ကဲတၢ်ကစီၣ်ဆူအမဲာ်ညါတခါဒီး ဖုၣ်ကိာ်ဖိလဲၣ်လၢယကတဲက့ၤလၢဖုၣ်နီၤ အဝဲဒၣ်န့ၣ်လၢကီၢ်ကၠီၣ်တဲၣ်ပူၤ နၤယိယဲၢ်ဂၤ ပာ်ဖျါထီၣ်ဝဲဒၣ်အသးနီၤ အဝဲဆၢဂ့ၤဆၢဝါဘၣ်ဃးနံၣ်ထီၣ်သီတၢ်ဆၢဂ့ၤဆၢဝါနီၤ ပာ်ဖျါထီၣ်ဝဲပှၤ ပတဲစၢၤသွဲၣ်တဒူၣ် လၢအမ့ၢ်ဝဲဒၣ် ဆံနဝါအစၢၤအသွဲၣ် စးထီၣ်ဝဲဒၣ်လၢ အဝဲဒၣ်ကီၢ်ခိၣ်လီၢ်လံၤ ထၣ်စံၣ် ဝံၤဘျီ ပုၢ်ဒ့ခွါ စူၣ်ဆါ ဝံၤဘျီ ယံၣ်လၢ် ဝံၤဘျီန့ၣ် စ့ထါ ဟဲကတၢၢ်ဝဲဒၣ်လၢအဝဲ ပတဲယၤလဲၣ် ဖဲထီထါနီၤ အဝဲအိၣ်ဒီးတၢ်ဆၢဂ့ၤဆၢဝါဝဲ နံၣ်ထီၣ်သီတနံၣ်ညါအံၤနီၤ ဆၢဂ့ၤဆၢဝါဝဲထံဖိကီၢ်ဖိသ့ၣ်တဖၣ်လၢကမၤသ့အီၣ်အိၣ်ကလဲၤထီၣ်လဲၤထီ ကန့ၣ် အဝဲဒၣ်န့ၣ် ကိးဂၤဒဲးအတၢ်ဆၢဂ့ၤဆၢဝါန့ၣ် မၤအသးဒ်သိးသိးထီၣ်ကိးဂၤဒဲးဃၣ်ဃၣ်နီၤ. ကဲပကလဲၤကွၢ်ကဒီးလၢ ฝ่ายค้าน ပကကိးဒီးလၢ เท้ง ณัฐพงษ์ လၢပှၤသမံသမိးပဒိၣ် နံၣ်ထီၣ်သီတနံၣ်ညါအံၤ အဝဲဃုထၢဝဲတၢ်လီၢ်ဟဲလီၤဝဲလၢလၢဟ့ အဟီၣ်ကဝီၤတကပၤ ဒီးလဲၤဝဲဒၣ်လၢကလုာ်ဒူၣ်သ့ၣ်တဖၣ် အနံၣ်ထီၣ်သီ မ့ၢ် နံၣ်ထီၣ်သီလၢမူတပၤ လံစီ လါဟူ အဝဲသ့ၣ်လဲၤအလဲၤဝဲဒၣ် ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢအဝဲအဲၣ်ဒိး လီၣ်ဖျါထီၣ်ဝဲဒၣ်လၢ တမ့ၢ်လၢပအိၣ်လၢဝ့ၢ်ဘီကီးပူၤသ့ထီဘိဘၣ်, ပကဘၣ်ဟးဃုသ့ၣ်ညါ နၢ်ပၢၢ်ဝဲဒၣ်ထံဖိကီၢ်ဖိအတၢ်ကီတၢ်ခဲသ့ၣ်တဖၣ် လၢပကဘှါစှဲန့ၢ်က့ၤအီၤန့ၣ်လီၤ. တၢ်ကစီၣ်တခါအံၤ ယကတဲမးတုၤအံၤလီၤ. ကဲလၢအကတၢၢ်တခါ, တၢ်ကစီၣ်လၢအကတၢၢ်တခါန့ၣ် ဘၣ်ဃးဝဲဒၣ်လၢ ကီၢ်ဆၢနီၤ လၢပကိးမးအါဖၢပၢ်နီၤ လၢတၢ်လီၢ်တၢ်ကျဲလၢ ดอยหลวง ဒီး ดอยหัวม้า နီၤ ခါခါအံၤန့ၣ် ယိၤအသုးလၢအဆီလီၤသးသ့ၣ်တဖၣ် မ့ၢ်ဂ့ၤဒီးကျိဖးဒိၣ်လၢဘၣ်တၢ်ဆီလီၤသ့ၣ်တဖၣ်န့ၣ် တထုးက့ၤအသးဘၣ်နီၤ, ဒီးအလီၢ်အလၤအိၣ်ဝဲဒၣ်လၢ ကလဲၤဂုာ်န့ၢ်က့ၤဝဲတၢ်လီၢ်န့ၣ်ခံတီၤလီၤ. လၢအလီၤတံၢ်လီၤဆဲးလၢအဖျါဝဲဒၣ်စဲစဲ လၢအဟဲဂုာ်ဃီၤလၢယိၤအကီၢ်တကပၤ, တၢ်လီၢ်ခံတီၤ ဖဲတၢ်လီၢ်ဖဲန့ၣ်န့ၣ် ကါဃၢၤန့ၣ်အိၣ်တဘျုးတီၤညါ ဘၣ်ဆၣ်သနာ်က့ခံတီၤန့ၣ် ဘၣ်တဘၣ်ဖဲနံၣ်ထီၣ်သီပူၤန့ၣ် တၢ်ဂုာ် တၢ်ဘၣ်ဂံၢ်ဂူာ်ဘၣ်သဂၢၢ်လိာ်သးလၢတၢ်စုကဝဲၤန့ၣ် ကကဲထီၣ်ဝဲအသးန့ၣ်လီၤ. ဘၣ်မတၤဒ်လဲၣ် သရၣ်ဖးဒိၣ် ဒိလၢယဖၣ် ပှၤလၢအသိၣ်လိဘၣ်ဃးဟီၣ်ခိၣ်ဂီၤလၢ Asia အမုၢ်ထီၣ်ကလံၤစိးတကပၤန့ၣ် အဝဲဒၣ်ဟဲထီၣ်တဲဝဲမးမးလီၤ. တၢ်ကစီၣ်သန့ကိးသန့ဒဲးန့ၣ် ကိးဃီၤလၢ video call ဒီးသံကွၢ်အီၤတၢ်ဂ့ၢ်တၢ်ကျိၤ ဒီးအတၢ်ထံၣ်လၢအဟ့ၣ်ထီၣ်ဝဲသ့ၣ်တဖၣ်ဒီး သုးမုၢ်သံၣ်ဘိသ့ၣ်တဖၣ်အတၢ်ထံၣ်န့ၣ် လီၤပလီၢ်ဝဲဒၣ်န့ၣ်လီၤ. မ့ၢ်တမၤဒ်န့ၣ်ဘၣ်န့ၣ် ကပျဲဝဲဒၣ် ကပျဲန့ၢ်ဝဲဒၣ် ပယီၤ SAC အတၢ်ခွဲးတၢ်ယာ်အါတလၢတဘျီန့ၣ် ယိၤန့ၣ် ကစူဝဲဒၣ်အါအါဂီၢ်ဂီၢ်န့ၣ်လီၤ. ခိးကွၢ်ဒီးကွၢ်နံၣ်ထီၣ်သီပူၤဒီပုၢ်ဝဲၢ်နီၤ. OK နီၤ မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိ ကတဲမးသၢခါလွံၢ်ခါ အဃိန့ၣ် အဲၣ်ဒိးဟဲတဲပၠးဂ့ၤ ဂီၤမီၢ်တကိးဒီပုၢ်ဝဲၢ်နီၤ ခဲမုၢ်ဆ့ၣ်တနံၤကမ့ၢ်ဝဲဒၣ်နံၣ်ထီၣ်သီအတၢ်ကစီၣ်. စံးဘျုးဂီၤမီၢ်တကိးကညီဖိပုၢ်ဝဲၢ်ကိးဂၤဒဲး လၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး နံၣ်ထီၣ်သီ အတၢ်အိၣ်ဆူၣ်အိၣ်ချ့ အတၢ်မၤန့ၢ်အီၣ်ကဲပူၤဒုၣ်ပူၤဒါ အတၢ်ဒိးန့ၢ်ကျိၣ်စ့သ့ၣ်တဖၣ် အတၢ်အဲၣ်တၢ်ကွံသ့ၣ်တဖၣ် အါအါဂီၢ်ဂီၢ်ကလီၤဘၣ်လၢဒီပုၢ်ဝဲၢ်ကညီဖိကိးဂၤဒဲး မ့ၢ်တၢ်ဆၢဂ့ၤပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.